ကဲ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တနံၤညါဒ်ပထံၣ်လိာ်ကဒီးသးလၢတၢ်ကစီၣ်မ့ၢ်နီၤ, ခဲဒုးကမ့ၢ်ဝဲဒၣ်လၢအဝဲဒၣ်မုၢ်ဆါခီဆၢကတီၢ် ဆိကမိၣ်ဒီပုၢ်ဒီဝဲၢ်တနီၤနီၤဒုး ကလဲၤဖံးမၤဝဲတနီၤ, တနီၤဒုး ကအိၣ်ဘှံးအိၣ်သါနီၤ, တနံၤညါအံၤမ့ၢ်ဝဲဒၣ်ကီၢ်အမဲရကၤနံၤသဘျ့ အဝဲဒၣ်တၢ်စံးဘျုးစံးဖှိၣ်က့ၤအမုၢ်နံၤစ့ၢ်ကီး, အဃိဒီးတၢ်မၤလီၢ်အါတဖျၢၣ်တပံးဝဲဒၣ်န့ၣ်လီၤ. တနီၤနီၤဒီးကဟးကသုၣ်ကသီ, တနီၤနီၤဒီးကလဲၤတၢ်က့ၤတၢ်, ကမၤလၤကပီၤဝဲဒၣ် Thanksgiving ဒီးဟံၣ်ဖိဃီဖိဒီးကအိၣ်ဝဲတနီၤဒ်န့ၣ်မ့ၢ်နီၤ, ဒီးမ့ၢ်ဝဲဒၣ်တၢ်အီၣ်ဝဲဒၣ်ဆီကဆီမုၢ်နံၤဘၣ်နီၤ, အဝဲမ့ၢ်ဝဲဒၣ်အမဲရကၤတၢ်စံးဘျုးစံးဖှိၣ်မုၢ်နံၤတခါစ့ၢ်ကီးမ့ၢ်နီၤ, အဃိသတးဒီးနီၤ အဝဲသ့ၣ်မၤက့ၤဝဲဒၣ်တၢ်စံးဘျုးစံးဖှိၣ်မုၢ်နံၤတဖဲလၢအဝဲသ့ၣ်တၢ်သ့ၣ်နီၣ်ထီၣ်က့ၤဝဲဒၣ် Thanksgiving ဒ်ဆိကမိၣ်ပှၤလၢအိၣ်လၢအမဲရကၤကီၢ်တကသ့ၣ်ညါလီၤမ့ၢ်နီၤ, ဘၣ်မနုၤအဃိလဲၣ် အမဲရကၤဘၣ်အီၣ်ဝဲဆီကဆီ တနံၤညါတၢ်အီၣ်ဝဲဆီကဆီမုၢ်နံၤ ပှၤအီၣ်ဝဲဒၣ်မ့ၢ်နီၤ, အဃိသတးဒီးတၢ်မၤလီၢ်တနီၤနီၤဒုး အဝဲသ့ၣ်စဲးရၢဝဲဒၣ်အိၣ် တနီၤနီၤဒီးအဝဲသ့ၣ်ပတုာ်ဝဲအိၣ်, မ့မ့ၢ်ဒ်သိးလၢယတၢ်မၤလီၢ်ဒီးပံးဝဲ ပံးဒီနွံလီၤမ့ၢ်နီၤ, မ့ၢ်တဲတၢ်တိၤလၢဒီးပံးလၢအဝဲပျၢ်ဒီနွံ တၢ်မၤလီၢ်တနီၤနီၤဒုး ပျၢ်ဝဲဝံၤဒီးပှၤဘၣ်က့ၤကဒါက့ၤတၢ်မၤအိၣ်ဒ်န့ၣ်စ့ၢ်ကီးမ့ၢ်နီၤ, ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်လၢ အဝဲ ကတီၤသးလၢခဲသုလီၢ်သုကျဲဆူကီၢ်သၢဘ့ၣ်ဒွံသ့ၣ်တဖၣ်ဒီး သုမ့ၢ်ဟဲတုၤဘၣ်လၢကီၢ်အမဲရကၤဒီး သုကသ့ၣ်ညါလီၤမ့ၢ်နီၤ, Thanksgiving holiday န့ၣ်မ့ၢ်မနုၤလဲၣ်, ဒ်လဲၣ်ဒ်လဲၣ်အီၤဒုဒီး အဝဲဒၣ် အဝဲဘၣ်ဟးကတဒံ လဲၤဟးလိာ်ကွဲမ့ၢ်နီၤ, ဟးလိာ်ကွဲလၢပှၢ်တၢ်ကျါဒီး ဟးက့ၤစဲးခံအဃိ တပာ်လီၤဘၣ်တၢ်ကစီၣ်ဘၣ်, တနံၤညါဒီးဟဲပာ်လီၤဒ့ဒီပုၢ်ဒီဝဲၢ်တၢ်ကစီၣ်, အဃိဒီးခဲအံၤကပာ်လီၤဆိဒ့ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတခါ ဘ့ၣ်ဝံၤဘ့ၣ်တဲာ်ဒီး ခဲဘၣ်ဟါဘၣ်ဒီးတၢ်ကစီၣ်ဘ့ၣ် update အသးလၢအသီဘ့ၣ်အိၣ်ဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. တၢ်ကစီၣ်တၢတခါဒီးကပာ်လီၤဒ့ဝဲဒီပုၢ်ဝဲၢ် ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဝဲတၢ်ကဲထီၣ်သးလၢသုးက့ဃု လၢအဝဲဒၣ်ဒိၣ်တကီကီၢ်ဆၣ် ဒီးပသ့ၣ်ညါလၢဃိၣ်သၢဖျၢၣ်ဝ့ၢ် တၢ်ခးသံဝဲသုးမီၤစိရိၤသုးရ့ၣ်ခိၣ်ခံတဂၤ, ဒီးတၢ်ကစီၣ်လၢပိာ်ထွဲထီၣ်အသးန့ၣ် ကမ့ၢ်ဝဲစ့ၢ်ကီးသုးက့ဃု သုးမီၤစိရိၤကဘီယူၤတၢ်တၢၤလီၤဘ့ၣ်ပိၢ် တၢ်ဘၣ်ဒိဘၣ်ထံးအိၣ်ထီၣ်လၢကမျၢၢ်ဒီးတၢ်ဟးဂူာ်ဟးဂီၤအိၣ်ထီၣ်ဝဲ, ဒီးပိာ်ထွဲထီၣ်ခါသၢဂၤတခါန့ၣ် ကမ့ၢ်ဝဲဒၣ် အဝဲတၢ်ကဲထီၣ်သးလၢသုးက့သၢတကပၤ သုးမီၤစိရိၤတၢ်တၢၤလီၤဘ့ၣ်ပိၢ်ဒီးတၢ်ဟးဂူာ်ဟးဂီၤဒီးကမျၢၢ်တၢ်ဘၣ်ဒိဘၣ်ထံးအိၣ်ထီၣ်ဝဲအဂ့ၢ်အကျိၤအကစီၣ်စ့ၢ်ကီးန့ၣ်လီၤ. တၢ်ကစီၣ်တၢတခါန့ၣ်ဒီး ဘၣ်တၢ်ကွဲးလီၤဝဲလၢ page တဘျုးခါစ့ၢ်ကီး လၢ KIC တၢ်ကစီၣ်တၢ်ဂ့ၢ်ဘိးဘၣ်ရၤလီၤသး လၢကညီကျိာ်စ့ၢ်ကီးဘိးဘၣ်ရၤလီၤသးစ့ၢ်ကီးအိၣ်ဝဲ, ဒီးသန့လၢအဂၤသ့ၣ်တဖၣ်စ့ၢ်ကီးလၢ အဝဲဒၣ် ဟူးဂဲၤဝဲလၢကီၢ်ပူၤသ့ၣ်တဖၣ် ပယီၤတၢ်ကစီၣ်မ့ၢ်ဂ့ၤ ကညီတၢ်ကစီၣ်ဝဲၤကျိၤဝဲၤဒ့အဂၤသ့ၣ်တဖၣ်လၢ page အတၢ်ကွဲးပာ်ဖျါထီၣ်ဝဲအိၣ်ဝဲဒၣ်စ့ၢ်ကီးအဂ့ၢ်, ဒီးယကတဲပၠးဒီပုၢ်ဒီဝဲၢ်လိၤလိၤလၢကညီကျိာ်န့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤတၢ်ကစီၣ်ခိၣ်တီတကွဲးဒ်ဘၣ်ဒီး ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ဒိၣ်တကီကီၢ်ဆၣ် ဒီး KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤဖဲဃိၣ်သၢဖျၢၣ်အဝ့ၢ်န့ၣ် တၢ်ခးသံကွံာ်ဝဲဒၣ်သုးမီၤစိရိၤအသုးရ့ၣ်ခိၣ်ခံတဂၤ ဖဲလါနိၣ်ဝ့ဘၢၣ် 23သီ 2023နံၣ် ကဘၣ်ဝဲဒၣ်ဖဲဂီၤခီ 9နၣ်ရံၣ်အဆၢကတီၢ် ဖဲဒိၣ်တကီကီၢ်ဆၣ် ဃိၣ်သၢဖျၢၣ်အဝ့ၢ် သုးမီၤစိရိၤသုးရ့ၣ်ခိၣ်တဂၤအမံၤမ့ၢ်ဝဲဒၣ် အ့ဆါစၢ် အ့ဆါစိၣ် အမံၤလၢအ့ဆါစိၣ် ဘၣ်တၢ်ခးသံအဃိ သံဝဲဒၣ်တဘျီဃီန့ၣ်လီၤ. လီၢ်ကဝီၤပှၤအိၣ်ဟီၣ်ကဝီၤဖိဝဲန့ၣ်သ့ၣ်တဖၣ် စံးဘၣ်ဝဲဒၣ်တၢ်ကစီၣ်သန့ဝဲၤကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်လၢအပိာ်ထွဲထီၣ်အသးခီဖျိန့ၣ် မ့ၢ်ဝဲဒၣ် သုးမီၤစိရိၤသုးရ့ၣ်ခိၣ်တဂၤအံၤ ဘၣ်တၢ်ခးသံအီၤတၢ်ဂ့ၢ်အံၤ တၢ်လီၢ်တၢ်ကျဲ လၢအဝဲအိၣ်ဝဲလၢအလီၤမူဒါ သုးရ့ၣ်သုးထံးလၢအပူၤကွံာ်န့ၣ်မ့ၢ်ဝဲဒၣ် ဖဲဒီးအဝဲဒူပျၢ်ယၤကီၢ်ရ့ၣ် လၢမ့ၢ်ဝဲကီးတရံးကီၢ်ဆၣ်ကီးတရံးအဝ့ၢ် အဝဲဟံးမူဒါဖဲ သုးမီၤစိရိၤ ခလရ ခီချ့သုးရ့ၣ် 97 အသုးရ့ၣ်သုးဝဲၤလီၢ်တၢ်လီၢ်ဒီး အဝဲလီၤဘၣ်က့ၤမူဒါလၢ အဝဲဒၣ် ဒူပျၢ်ယၤကီၢ်ရ့ၣ် လၢအဝဲဒၣ်ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ဒိၣ်တကီကီၢ်ဆၣ်တပၤလၢဃိၣ်သၢဖျၢၣ်အဝ့ၢ်တၢ်လီၢ်အဃိ အဝဲဘၣ်တၢ်ဘၣ်ရှဲဘၣ်ပျီကွံာ်အီၤဖဲ ဟီၣ်ကဝီၤဝဲလၢတနံၤညါအံၤန့ၣ် ဟီၣ်ကဝီၤပှၤအိၣ်ထူလံၤ ပှၤဖီၣ်စုကဝဲၤကရၢတဂၤလၢတပာ်ဖျါမံၤဘၣ်စံးဝဲဒၣ်န့ၣ်လီၤ. ပှၤတၢ်ပၢၢ်ဆၢဟီၣ်ကဝီၤ ပှၤအိၣ်ထူလံၤဖိဖီၣ်စုကဝဲၤတဂၤစံးဝဲဒၣ်ဒ်အံၤ, သုးမီၤစိရိၤသုးရ့ၣ်ခိၣ်အ့ဆါ အ့ဆါတဂၤအံၤမ့ၢ်နီၤ ဘၣ်တၢ်ခးသံအီၤဖဲတဝီၤအံၤလီၤ. အဝဲ ဘၣ်ဝဲဒၣ်ဖဲအဝဲ အိၣ်လၢအသုးကရၢၢ်ဒီးအတၢ်လီၢ်ဒီး အဝဲဟးဝ့ၤဟးဝီၤ ဖဲတၢ်လီၢ်ဖဲန့ၣ် ထီဘိတဘိယူၢ်ဃီလီၤ. တနံၤန့ၣ် အဝဲအံၤန့ၣ် ဝဲပာ်လီၤသးလၢကဟဲတံာ်ခိၣ်အဆၢကတီၢ်အခါ ဘၣ်တၢ်ခးသံကွံာ်အီၤဖဲတၢ်တံာ်ခိၣ်စဲၣ်အပူၤန့ၣ်လီၤ. တၢ်တံာ်ခိၣ်စဲၣ်န့ၣ်လီၤ. အဝဲထီဘိန့ၣ် ဟးဝ့ၤဝီၤလ့ၣ်လိာ်က့ၤထီၣ်ဝဲဒၣ်ဖဲဟီၣ်ကဝီၤဖဲန့ၣ်ထီဘိ တၢ်တကဲထီၣ်သးဒီးဒီတဘျီဘၣ်. ဘၣ်ဆၣ်တဝီညါအံၤ ဘၣ်တၢ်ဘၣ်ရှဲဘၣ်ပျီကွံာ်အီၤန့ၣ်လီၤ. ကီၢ်ကၠီၣ်တဲၣ်ဒီးကီၢ်သူလ့ၤကီၢ်ဆၢ ဃိၣ်သၢဖျၢၣ်အဝ့ၢ်အံၤ မ့ၢ်ဝဲဒၣ်ပှၤဖီၣ်စုကဝဲၤကရၢအါဖု ဟူးဂဲၤဝဲအဟီၣ်ကဝီၤတၢ်လီၢ် ကရၢဖီၣ်စုကဝဲၤသ့ၣ်တဖၣ်ဒ်အမ့ၢ်ဖဲ ဟူးဂဲၤဖဲဃိၣ်သၢဖျၢၣ်အဝ့ၢ်န့ၣ် ဒ်အမ့ၢ်ဝဲ KNLA, KNLA, KNU PC, DKBA, BGF ဒီးတလၢၤသုးသ့ၣ်တဖၣ် ဟူးဂဲၤသကိးဝဲဒၣ်ဖဲဃိၣ်သၢဖျၢၣ်အဝ့ၢ်ပူၤအံၤစ့ၢ်ကီးန့ၣ်လီၤ. တၢ်ဂ့ၢ်လၢအဘၣ်ဃးဒီးတၢ်ခးသံဝဲဒၣ်သုးမီၤစိရိၤအသုးရ့ၣ်ခိၣ်ခံလၢအမ့ၢ်ဝဲခီချ့သုးရ့ၣ် ခလရ 97 အသုးရ့ၣ်ခိၣ်ခံတဂၤ တၢ်ဂ့ၢ်တၢ်ကျိၤအံၤန့ၣ် မ့ၢ်ကရၢဖဲလဲၣ်တဖုလၢအခးသံအီၤလဲၣ် ပှၤဖီၣ်စုကဝဲၤဖဲလဲၣ်တဖုလၢ ဘၣ်ရှဲဘၣ်ပျီကွံာ်အီၤလဲၣ်န့ၣ် တၢ်ပာ်ဂၢၢ်ပာ်ကျၢၤဒီးတၢ်သ့ၣ်ညါလီၤတံၢ်ဝဲတအိၣ်ဒံးဘၣ်န့ၣ် ဟီၣ်ကဝီၤပှၤအိၣ်ထူလံၤတဖၣ်ပာ်ဖျါထီၣ်ဝဲဆူတၢ်ကစီၣ် အဝဲဝဲၤကျိၤသန့သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဃိၣ်သၢဖျၢၣ်အဝ့ၢ်အံၤ ပှၤလၢအဘၣ်ဃးဒီး သုးမီၤစိရိၤ အတၢ်ပၢတၢ်ဆှၢအဖီလာ်မ့ၢ်ဂ့ၤ, ပှၤလၢအဘၣ်ထွဲဘၣ်ဃးဒီးသုးမီၤစိရိၤအသုးပၢၤကီၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢအထီၣ်ဆီၣ်ထွဲဘၣ်စၢၤသုးမီၤစိရိၤအတၢ်ဖံးတၢ်မၤကရၢသ့ၣ်တဖၣ်မ့ၢ်ဂ့ၤ, စးထီၣ်ဖဲမီၤစိရိၤသုးဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အါတက့ၢ်တၢ်ကူၣ်သံဘၣ်သံအဝဲသ့ၣ်တၢ်ခးသံအဝဲသ့ၣ်အိၣ်ထီၣ်ဝဲဒၣ်ထီဘိတဘိယူၢ်ဃီန့ၣ် လၢအပူၤကွံာ်စ့ၢ်ကီး ကဲထီၣ်တ့ၢ်အသးလံစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတခါ ဒီးပကလဲၤကဒီးလၢ တၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံဂၤတခါန့ၣ် တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲအဝဲသုးက့ဃုဟီၣ်ကဝီၤ ဘၣ်ဆၣ်လၢအပူၤကွံာ်လါနိၣ်ဝ့ဘၢၣ် 18 သီမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ဝီၢ်ရီကီၢ်ဆၣ် KNLA သုးက့နီၣ်ဂံၢ်ဃုဟီၣ်ကဝီၤဒီး သုးမီၤစိရိၤကဘီယူၤဒုးသုးဟဲခးလီၤတၢ်ဒီးတၢၤလီၤမ့ၣ်ပိၢ်အဃိ ဘၣ်ဒိ အဝဲတၢ်ဘၣ်ဒိဘၣ်ထံးအိၣ်ထီၣ်ဒီးကမျၢၢ်တဂၤဒီး ဟံၣ်ဟးဂီၤဝဲဒၣ်ဃုဖျၢၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 18 သီ 2023 နံၣ်န့ၣ်ဒီး ကဘၣ်ဝဲဒၣ်ဖဲ မုၢ်နၤယိး 1 နၣ်ရံၣ် 10 55 မံးနံးအဆၢကတီၢ် ဒီးတုၤဃီၤဝဲဆူ 1 နၣ်ရံၣ် 10 58 မံးနံးအဆၢကတီၢ်န့ၣ် တၢ်လီၢ်ဖဲဝီၢ်ရီကီၢ်ဆၣ်ဒီး ကိးဝဲဒၣ်လၢဒိၣ်ဘၣ်လီၤ ဒီးဒိၣ်ဘၣ်လီၤသဝီ သုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ်ခံဝီဒီး ခးလီၤဃုာ်စ့ၢ်ကီးဒီး အီလံကၢ စ့ၢ်ကီးအဃိ တဘျီ အဝဲတၢ်လီၢ်ဟီၣ်ကဝီၤဒီး အဝဲန့ၣ်ဒီး မ့ၣ်ပိၢ်တၢၤလီၤဝဲဒၣ်ခဲလၢာ်ခဲဆ့န့ၣ် ခံဖျၢၣ်ဝံၤ သဝီဖိလၢအမံၤမ့ၢ်ဝဲဒၣ် ထိလၢ်ဝ့ အိၣ်ဝဲဒၣ် 41 နံၣ်တဂၤဘၣ်ဒိဝဲဒီး မ့မ့ၢ်တံကၠီၤဝါ သးနံၣ်အိၣ် 70 နံၣ်ဒီး အဝဲသဝီဖိအဂၤယဲၢ်ဂၤအဟံၣ်သ့ၣ်တဖၣ်န့ၣ် ဘၣ်ဒိဝဲဒၣ်ဒီးကျိဖးဒိၣ်အက့အခီသ့ၣ်တဖၣ် မ့မ့ၢ်တံကၠီၤဝါအဟံၣ်အီၤဒုန့ၣ် ဟးဂီၤဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးဘၣ်ဃးတၢ်ဂ့ၢ်ဝဲအံၤ အဝဲဟီၣ်ကဝီၤပှၤအိၣ်ထူလံၤဖိသ့ၣ်တဖၣ်စံးပာ်ဖျါဝဲဒၣ်စ့ၢ်ကီး ဒီးလၢကဘီယူၤ သုးမီၤစိရိၤကဘီယူၤတၢ်တၢၤလီၤမ့ၣ်ပိၢ်တၢ်ခးလီၤတၢ်အဃိ ကၠိသ့ၣ်တဖၣ်ဘၣ်ပတုာ်ကွံာ်ဝဲတစိၢ်တလီၢ်ဒီး ဘၣ်ပှၤသဝီဖိသ့ၣ်တဖၣ်ဘၣ်သုးသဒၢအသးလၢတၢ်ပူၤဖျဲးအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပိာ်ထွဲထီၣ်ကဒီးတၢ်ကစီၣ်လၢအလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢအလီၢ်ခံကတၢၢ်တခါန့ၣ်မ့ၢ်ဝဲဒၣ်ဒီး ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ်ဒီး ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤ သုးမီၤစိရိၤကဘီယူၤဒုးသုးဟဲခးလီၤတၢ်အဃိ တၢ်ဘၣ်ဒိဘၣ်ထံးအိၣ်ထီၣ်ဝဲလၢကမျၢၢ်အကျါသၢဂၤဒီး ဟံၣ်နွံဖျၢၣ်စ့ၢ်ကီးဟးဂီၤဝဲဒၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 23 သီ 2023 နံၣ် ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် ဒီးလၢမ့ၢ်ဝဲဒၣ် ဒီးဘူၣ်သဝီ, ဝါပ့ၤစူၣ်သဝီ, ဒီးတီၤကၠီၣ်ပီၣ်သဝီတဖၣ် ဒီးသုးမီၤစိရိၤကဘီယူၤဒုးသုးဟဲခးလီၤတၢ် ဖဲလါနိၣ်ဝ့ဘၢၣ် 23 သီနံၤန့ၣ် ကဘၣ်ဝဲဒၣ်ဖဲဂီၤခီ 11 နၣ်ရံၣ် 57 မံးနံးအဆၢကတီၢ်တုၤဃီၤဝဲဆူ မုၢ်ဃ့ၢ်လီၤ 12 နၣ်ရံၣ် 7 မံးနံးအဆၢကတီၢ် ဘၢၣ်စၢၤ ဘၢၣ်စၢၤဖဲန့ၣ်ဒီး 11 နၣ်ရံၣ် 57 မံးနံးဒီး 12 နၣ်ရံၣ် 7 မံးနံးအဆၢကတီၢ်ဘၢၣ်စၢၤဖဲန့ၣ် ဟဲခးလီၤတၢ်ဒီးတၢၤလီၤဝဲမ့ၣ်ပိၢ်ခဲလၢာ်ခဲဆ့န့ၣ် ယဲၢ်ဘျီန့ၣ်လီၤ. ဖဲတီၤကၠီၣ်ပီၣ်သဝီပူၤ သဝီဖိ ဒီးသဝီဖိလၢအမံၤမ့ၢ်ဝဲဒၣ် ဘီခါလ့ဒီး ဘီခါလ့န့ၣ် အသးနံၣ်အိၣ် 10 နံၣ်, ဒီးဘၣ်ခ့ယုၢ်မ့ၢ် သးနံၣ်အိၣ် 27 နံၣ်, ဒီးယၤဒါမူ ဒီးအသးနံၣ်အိၣ် 60 နံၣ်, သၢဂၤအံၤဘၣ်ဒိဝဲဒီးသုးမီၤစိရိၤတၢ်ကွံာ်လီၤဝဲဒၣ်ကျိဖးဒိၣ်က့ မ့ၣ်ပိၢ်သ့ၣ်တဖၣ်ဖျိးဘၣ်အဝဲသ့ၣ်ဒီး မ့မ့ၢ်သဝီဖိလၢအဟံၣ်ဟးဂီၤ ဒီးဟံၣ်ဃီသ့ၣ်တဖၣ်ဘၣ်ဟးဂီၤဝဲလၢသုးမီၤစိရိၤတၢ်ကွံာ်လီၤတၢၤလီၤဝဲမ့ၣ်ပိၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် သဝီဖိလၢမ့ၢ်ဝဲတၢတဂၤလၢမ့ၢ်ဝဲစီၤမ့မ့ၢ်, ခံဂၤတဂၤဒီၣ်အုၣ်ဝ့ၤ, သၢဂၤတဂၤစီၤကၠီၤဝ့, လွံၢ်ဂၤတဂၤစီၤစီလွ့ဒီး စီၤစီလွ့, ယဲၢ်ဂၤတဂၤဒီးစီၤယဲကိးကိး, ဃုဂၤတဂၤဒီး စီၤဒ့အီၤဒ့ၣ်, ဒီးနွံဂၤတဂၤဒီးစီၤမၠိစီၤအူတဖၣ်န့ၣ်လီၤ. တၢ်လီၢ်လၢတၢ်ကဲထီၣ်သးဟီၣ်ကဝီၤဝဲန့ၣ်မ့ၢ်ဝဲဒၣ် KNLA ဒူပျၢ်ယၤကီၢ်ရ့ၣ်ဒီး ချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃုဒီးသုးက့သၢတၢ်ပၢဟီၣ်ကဝီၤသ့ၣ်တဖၣ်လၢတၢ်ကဲထီၣ်သး တၢ်ဘၣ်ရှဲဘၣ်ပျီကွံာ်သုးမီၤစိရိၤသ့ၣ်တဖၣ်တၢ်ဂ့ၢ်ကစီၣ်ပိာ်ထွဲဒီး သုးမီၤစိရိၤတၢ်တၢၤလီၤမ့ၣ်ပိၢ်တၢ်ဘၣ်ထီဒါကမျၢၢ်ခွဲးယာ်သ့ၣ်တဖၣ်လၢတၢ်ကဲထီၣ်သးလၢဒူဖိသဝီဖိ အတၢ်တူၢ်ဘၣ်သ့ၣ်တဖၣ်လၢသုးက့သုးရ့ၣ်အဂၤသ့ၣ်တဖၣ်အံၤန့ၣ်လီၤ. အဃိတၢ်ဒီးဒီပုၢ်ဒီဝဲၢ် ပကကွၢ်ဒီးလၢခဲဘၣ်ဟါကၢမ့ၢ်နီၤ, ခဲဘၣ်ကတၢ်ဂ့ၢ်တၢ်ကျိၤ တၢ်ကစီၣ်လၢအမ့ၢ်အိၣ်လီၤတိၢ်လီၤဆီတမံၤမံၤ ခီဒီးကစဲးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢခဲဘၣ်ဟါကၢဒီး ဘၣ်မနုၤအဃိလဲၣ် ဆၢကတီၢ်ခဲအံၤဒုး တၢ်ကစီၣ်ဒုး ပမ့ၢ်က့ၤကွၢ်လၢအဝဲဒၣ် ကီၢ်ဒီတဘ့ၣ်အပူၤ တၢ်ကဲထီၣ်သးအကလုာ်ကလုာ်ဒုးအိၣ်ဝဲ ဒီးဒီပုၢ်ဒီဝဲၢ်တနီၤနီၤ အဲၣ်ဒိးနၢ်ဟူဝဲစ့ၢ်ကီးလၢတၢ်ကဲထီၣ်သးဒ်သိးလၢ အဝဲကလံၤစိးကလံၤထံးတဖၣ်မ့ၢ်နီၤ လၢယိၤဒိၣ်ကီၢ်စဲၣ်တၢ်ဒုးမ့ၢ်ဂ့ၤ ကရံၣ်နံၤမ့ၢ်ဂ့ၤ အိၣ်ခ့ ခဲဘၣ်ဟါဒီး ယကကွၢ်စၢ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢအ update အသးလၢ ပတဲတထလၢက့ၤလၢတၢ်ဆၢကတီၢ်လၢယံာ်ဘၣ်သ့ၣ်တဖၣ်ဒီး လၢကစဲးပာ်ဖျါဒီပုၢ်ဒီဝဲၢ်အဂီၢ်ဒီး ယကကွၢ်စၢ်ခဲဖးဒီးကပာ်ဖျါဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တနံၤညါဒုး အဝဲဒၣ်မ့မ့ၢ်လၢကီၢ်မုၢ်နုာ်လၢပအိၣ်ခဲအံၤဒုးတၢ်ချံလီၤမ့ၢ်နီၤ, လီၤဆီဒၣ်တၢ်လၢအဝဲဒၣ် လၢ North တပၤမ့ၢ်နီၤ, လၢကီၢ်အမဲရကၤ North တပၤ ဒီးလၢ East တပၤမ့ၢ်နီၤ, ဒီးမ့မ့ၢ်လၢ South West ဒီးအဝဲဒၣ် South East တပၤဒီး ယဆိကမိၣ်ဒုးလၢတပၤဒီး တၢ်တချံထဲတဘၣ်, ဘၣ်မနုၤအဃိလဲၣ် တၢ်လီၢ်လၢအဘူးလၢပီၣ်လဲၣ်နံၤသ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ်လၢတပၤဒီး ယဆိကမိၣ်တချံအါဘၣ်, သနာ်က့မ့မ့ၢ်လၢအဘူးလၢ New York တပၤန့ၣ်ဒီး တဲတချံအီၤဒ်တသ့ဘၣ်မ့ၢ်နီၤ, ချံဘၣ်လၢတပၤမ့ၢ်နီၤ. အဃိဒီး East Coast မ့ၢ်လၢပအိၣ်ဖဲဒုး snow တလီၤဒံးဘၣ်, သနာ်က့ခဲခဲဒုး တၢ်ချံဖးဒိၣ်ယါ မ့ၢ်နီၤ. အဝဲ ပကတဲလဲၣ် ဘုၣ်တၢ်ကပီၤအိၣ်ဒၣ်တၢ်ချံန့ၣ်မ့ၢ်နီၤ. အဃိသတးဒီး တနံၤညါအံၤ ဒ်သဘျ့လၢကီၢ်အမဲရကၤဒီးပှၤတနီၤနီၤကဟးလိာ်ကွဲ ကဟးကသုၣ်ကသီ ဒီးကလဲၤဟးဂူာ်ဝဲအိၣ်ဝဲ ဒီးတၢ်ဆါတၢ်ပှ့ၤအလီၢ်စ့ၢ်ကီး တၢ်အဝဲဒၣ်ပတဲတၢ်မၤစးလီၤဝဲအပှ့ၤမ့ၢ်နီၤ. သနာ်က့မၤစးလီၤအပှ့ၤဒၣ်အံၤ တမ့ၢ်တၢ်ထူလံၤဘၣ် တၢ်လီၤဆီဘၣ်မ့ၢ်နီၤ. Okay, ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ဒ်လဲၣ်ဂ့ၤကွၢ်ဒီး အိၣ်ဆူၣ်အိၣ်ချ့ကွၢ်ဒီး ထံၣ်လိာ်ကဒီးသးလၢခဲမဟါတၢ်ကစီၣ်ဂုၤဂၤသ့ၣ်တဖၣ်န့ၣ်လီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုထီဘိတဘိယူၢ်ဃီန့ၣ်လီၤ. တၢ်ဘျုးကိးဂၤဒဲး ဂီၤဒံးဟါနၤလၢအဂ့ၤ တၢ်လီၢ်လၢအလီၢ်ဘိလၢယခဲလၢာ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုး.